ကဲ အိၣ်ဆူၣ်အိၣ်ချ့နီၤ ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel တနံၤညါအံၤ လါယူၤ 25 သီ 2025 မ့ၢ်နီၤ ယကတဲဝဲဒၣ် တၢ်ကစီၣ်တစဲးဖိလီၤနီၤ တတဲအါဘၣ်တဲတစဲးဖိလီၤ တၢ်ကပိာ်ထွဲလၢ Gaza ဒီးအံၣ်စရ့လး အတၢ်ဒုးတစဲးဖိန့ၣ်လီၤ. အဝဲ ဖဲအံၤယဃုထၢဝဲဒၣ်တၢ်ဂ့ၢ်ခိၣ်တီခံခါလၢပကတဲန့ၢ်လိာ်သးနီၤ ဒီးယတဲတ့ၢ်မ့ၢ်ကအုန့ၣ် ယကတဲဆိဝဲဒၣ်လၢ Iran ဖီၣ်န့ၢ်ဝဲဒၣ် Mossad အကဲဝဲဒၣ်အံၣ်စရ့လးအတၢ်မဲာ်ချံအ spy မ့ၢ်နီၤ လၢ Iran ကီၢ်ပူၤန့ၣ် အဂၤ 700 နီၤ. နမ့ၢ်ထံၣ်ဝဲဒၣ်ဖဲဖဲအံၤန့ၣ် တမူသကိးသ့ၣ် အဝဲတၢ်တခါအံၤ အကွဲးဝဲဒၣ်ထံၣ် Iran တဲဝဲဒၣ်လၢသးဖီၣ်န့ၢ်ဝဲဒၣ် အံၣ်စရ့လး elite Mossad agent hang နီၤ. စံးတၢ်န့ၣ်ဒီးအဝဲ တၢ်မဲာ်ချံအဂၤ 700 သနာ်က့ သၢဂၤန့ၣ် တၢ်ဘျးလီၤဝဲဒၣ်အကိာ်န့ၣ်လီၤ. ခီပညီန့ၣ် အဝဲ war time ပမ့ၢ်တဲလၢ war time န့ၣ် ဖဲလၢအဝဲသ့ၣ်ဒုးလိာ်သးမဟါကတၢ်ဒုး 12 သီမ့ၢ်ဧါ ဒ်သိးပတဲန့ၣ် လၢ Donald Trump ကိးန့ၢ်ဝဲဒၣ်အမံၤလၢ 12 သီတၢ်ဒုးမဟါကအုန့ၣ် အနီၢ်ကီၢ်န့ၣ် တဲဝဲဒၣ်ပှၤဂၤ 700 အံၤန့ၣ် ခီပညီ တၢ်ထံၣ်န့ၢ်အီၤလၢအဝဲသ့ၣ်ဟူးဂဲၤဝဲဒၣ်ဖဲ Iran အကီၢ်ပူၤ ခီပညီပှၤထံၣ်ဝဲဒၣ်တၢ်ဟူးတၢ်ဂဲၤန့ၣ် တုၤလၢတၢ်ဒုးဝံၤမး အနီၢ်ကီၢ်န့ၣ် ဒ်သိးပတဲလၢတၢ်မဲာ်ချံသ့ၣ်တဖၣ်န့ၣ် အဝဲဟူးဂဲၤဝဲဒၣ်န့ၣ် တချုးလၢတၢ်ဒုးန့ၣ်စးထီၣ်ဘၣ်လံနီၤ လၢအနံၣ်လၢအလါ ဘၣ်မနုၤဃိလဲၣ် အဝဲဒၣ်အံၣ်စရ့လး ဖျဲဝဲဒၣ်တၢ်ဒုးခါန့ၣ်န့ၣ် လၢအနံၣ်စ့ၢ်ကီးလၢကမၤ ပဆိကမိၣ်ဝဲနီၤ မၤသံဝဲဒၣ် သုးခိၣ်သုးနၢ်ယီၤ ပှၤစဲအ့ၣ်ဖိ ပှၤတ့ထီၣ် nuclear အခိၣ်အနၢ် ပှၤကူၣ်ဘၣ်ကူၣ်သ့တရၢန့ၣ် ဖဲ 12 သီအတၢ်ဒုးအံၤန့ၣ်မ့ၢ်နီၤ သံတစှၤန့ၢ်ဝဲဒၣ်အဂၤ 10 ဘၣ်န့ၣ် နဆိကမိၣ်သကိးလၢ အံၣ်စရ့လးမၤဝဲဒၣ်န့ၣ် အအိၣ်ဝဲဒၣ်ဒီး Mossad အတၢ်မဲာ်ချံလၢအဂ့ၤ အတၢ်မဲာ်ချံလၢအဂ့ၤန့ၣ် မ့ၢ်လံဒီး Mossad အတၢ်မဲာ်ချံလၢလဲၤအိၣ်လၢ Iran ကီၢ်ပူၤန့ၣ် မ့ၢ်အိၣ် 10 20 န့ၣ် ပတတဲဘၣ်နီၤ အဂၤ 700 ညါန့ၣ် ဒီးပှၤဖီၣ်န့ၢ်နၤန့ၣ် သမူသကိးသ့ၣ်န့ၣ် ဆိကမိၣ်သကိးနီၤ တၢ်လၢနကဲတၢ်မဲာ်ချံဒီးပှၤဖီၣ်န့ၢ်နၤန့ၣ် နကထူၣ်ဖျဲးအဂီၢ်န့ၣ် မ့ၢ်တၢ်လၢအကီဒိၣ်မးနီၤ ပှၤမ့ၢ်တလူၤနၤမူးမူးနီၢ်နီၢ်ဘၣ်န့ၣ်မ့ၢ်နီၤ ဒီးနလဲၤဘၣ်လၢ နမ့ၢ်ပှၤဖီၣ်နၤနၤလၢပှၤဂၤကိညါန့ၣ် ပှၤဖီၣ်နၤလၢ Iran ဒီး အဝဲန့ၣ် ပြဿနာ ဖးဒိၣ်ညါ ဘၣ်မနုၤဃိလဲၣ် လၢတၢ်မဲာ်ချံအဃိန့ၣ် အံၣ်စရ့လးန့ၣ် ခးတၢ်ဘျၢ ဒီးခးသံဝဲဒၣ် အဝဲအ leader သ့ၣ်တဖၣ်မ့ၢ်နီၤ Iran ခိၣ်နၢ်သ့ၣ်တဖၣ်န့ၣ် နဆိကမိၣ်လၢ Iran ကပျဲကျဲကရၢ ဒီးပတဲန့ၣ်မးလၢ in general နီၤ အဂၤ 700 ခဲလၢာ်ခဲဆ့အကျါန့ၣ် တနီၤနီၤန့ၣ် ကဘၣ်သမံသမိးလီၤတံၢ်ဝဲဒၣ်ဒ် ဘၣ်ဆၣ်နာ်က့ အထံၣ်န့ၢ်ဝဲဒၣ်လၢတၢ်ဟူးတၢ်ဂဲၤန့ၣ် အအိၣ်မ့ၢ်နီၤ အိၣ်ဝဲဒၣ်လၢအပၣ်ဃုာ်ဖဲလၢအဝဲသ့ၣ်န့ၣ် ရဲၣ်ကျဲၤဝဲဒၣ် ကၠီၤထီၣ်ကၠီၤလီၤဝဲဒၣ် တၢ်စုတၢ်ကဝဲၤ အဝဲတၢ်မဲာ်ချံဂၤ 700 နီၤ လၢအဟံးတၢ်ကစီၣ်အိၣ် လၢအဟူးဂဲၤလၢအနီၢ်ကစၢ်အိၣ် ဒ်သိးပတဲသးဖဲလၢ အံၣ်စရ့လးစးထီၣ်ခးဝဲဒၣ် Iran သီသီခါန့ၣ်မ့ၢ်နီၤ ဖဲလါယူၤ 13 သီန့ၣ် အဝဲ အိၣ်ဝဲဒၣ်ဒီးအပှၤလၢအိၣ်ပာ်ဝဲဒၣ်ဖဲ ယဲ nuclear ကပိာ်ကပၤဖဲန့ၣ်န့ၣ် ဒီးတၢ် change န့ၢ်အီၤ GPS မနုၤမတၤမ့ၢ်နီၤ ပျဲလီၤဝဲဒၣ်အပှၤအိၣ် အဃိသတးန့ၣ်ဒီး Iran တဲဝဲဒၣ်အဝဲအံၤလိၤလိၤလီၤနီၤ လိၤလိၤလီၤ ပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်ဟဲခးဝဲဒၣ် Iran တဘျီညါန့ၣ်လီၤ. Iran တဲဝဲဒၣ်လၢတၢ်လီၤက့ၤဝဲဒၣ်တၢ်ဘူးအလဲအပှ့ၤန့ၣ် လၢအံၣ်စရ့လးခးတဘျီညါအံၤန့ၣ်နီၤ ကဘၣ်လီၤဝဲဒၣ်လၢ ခီဖျိဘၣ်လီၤအပှ့ၤဖးဒိၣ်ညါမ့ၢ်နီၤ ဘၣ်လီၤအပှ့ၤဖးဒိၣ်န့ၣ် ဒီးခဲခဲအံၤဒီးအဝဲသ့ၣ်ပတုာ်တၢ်ခးမ့ၢ်ဧါ ပတုာ်တၢ်ခးနာ်က့ ပဒ်သိးပတဲန့ၣ် တမူတကိးသ့ၣ် ဒီး Iran အ nuclear မ့ၢ်တဟးဂီၤသးမံၤဘၣ်န့ၣ်န့ၣ် နတၢ်ပတုာ်တၢ်ခးန့ၣ် တမ့ၢ်တၢ်လၢအဂုၤအကျၢၤဒံးဘၣ် ကဟဲက့ၤခးလီၤသးအဆၢကတီၢ်ဖဲလဲၣ်န့ၣ်သ့လီၤမ့ၢ်နီၤ. ဒီးအဃိန့ၣ်ဒီးပှၤဂၤ 700 ကျါန့ၣ်တနီၤန့ၣ် သမံသမိးလီၤတံၢ် တၢ်ကဘၣ်သမံသမိးလီၤတံၢ်အီၤဒံး ဘၣ်ဆၣ်နာ်က့လၢအဖီၣ်န့ၢ်ဝဲတဘျီဃီ 700 အကျါအဂၤသၢဂၤန့ၣ်မ့ၢ်နီၤ အကျါသၢဂၤန့ၣ် အိၣ်ဝဲဒၣ်ဒီးတၢ်အုၣ်ကီၤသးလီၤတံၢ်လီၤဆဲးလၢ အဝဲသ့ၣ်အလိၤန့ၣ်ဒီး တၢ်ကွဲးနီၣ်ကွဲးဃါ ဟံးတၢ်ကစူၤဟံးတၢ်ကစီၣ် ဆှၢန့ၢ်ဝဲဒၣ်အံၣ်စရ့လး လၢတၢ်ခးသံဝဲဒၣ်ပှၤခိၣ်ပှၤနၢ်တဘျီညါအံၤမ့ၢ်နီၤ. ဒီးအဝဲတပာ်မူဝဲနီတသီသီဘၣ်. လၢထံၣ်န့ၢ်ဝဲတဘျီဃီန့ၣ်န့ၣ် တၢ်ဘၣ်မနုၤအဃိလဲၣ် လၢအထံၣ်န့ၢ်တဘျီဃီဒီး အအိၣ်ပၠးဒီးတၢ်အုၣ်ကီၤလီၤတံၢ်လံလီၤန့ၣ် အဝဲမၤသံဝဲတဘျီဃီလီၤ. လၢအအိၣ်တီတဒူၣ်န့ၣ်ဟီဒ်န့ၣ် ဖျါသးလၢ တၢ်အုၣ်ကီၤအိၣ်တအိၣ်ဒီး အဝဲသ့ၣ်ကသမံသမိးဒီး မ့ၢ်ဖျါဝဲရှဲရှဲလီၤဒီး ကမၤသံဝဲစ့ၢ်ကီးလီၤ. ဘၣ်မနုၤအဃိလဲၣ် အဝဲ Iran အကီၢ်နီၤ တၢ်ပၢတၢ်ပြးထံရူၢ်ကီၢ်သဲးတၢ်ဟူးတၢ်ဂဲၤလၢ Iran အဝဲသၢဂၤန့ၣ် အဝဲသၢဂၤန့ၣ် ပှၤဖီၣ်ဝံၤဘျီဒ်န့ၣ်နီၤ လၢအဝဲသ့ၣ်အလုၢ်အလၢ် ပတဲလၢအလီအတၢ်သိၣ်တၢ်သီအသိးန့ၣ်ဒီး ဘျးသံလီၤဝဲဒၣ်အကိာ်န့ၣ်လီၤ. အဝဲန့ၣ်လီၤသးကညီၤမး ဒီးအံၣ်စရ့လးတူၢ်လိာ်စ့ၢ်ကီးဝဲဒၣ် ခီဖျိအံၣ်စရ့လးအၢၣ်လီၤဝဲဒၣ်မ့ၢ်နီၤ အမ့ၢ် အမ့ၢ်သပှၢ်တၢၢ်လီၤ အဝဲဒၣ်အံၣ်စရ့လး Mossad အိၣ်ဝဲဒၣ်ဒီး အတၢ်မဲာ်ချံလၢအပျဲလီၤဝဲဒၣ်လၢ Iran ကီၢ်ပူၤန့ၣ်လီၤ. ဒီး 700 လၢတၢ်ဖီၣ်န့ၢ်အီၤ ဒီးကအိၣ်ဒံးဝဲဒၣ် ပှဲၤဆံပှဲၤကယၤလၢဒ်န့ၣ် ပတသ့ၣ်ညါစ့ၢ်ကီးဘၣ်. ဒီး Iran န့ၣ် တဲဝဲဒၣ်ဘၣ်ကွၢ်ဟုၣ်ကွၢ်စူၣ်ဝဲဒၣ် ဘၣ်မနုၤလဲၣ် တၢ်လၢပှၤကဲတၢ်မဲာ်ချံ Mossad တၢ်မဲာ်ချံဒူၣ်န့ၣ်အဖျဲးမး တကလီကလးဘၣ် တမူတကိးသ့ၣ် ဘၣ်ဆၣ်နာ်က့လၢ Iran နာ်က့န့ၣ် သ့ၣ်ညါဝဲချုးန့ၢ်ဝဲ ကွၢ်ဝဲဖျါဖီခိၣ်န့ၣ်ဒီး ဖီၣ်န့ၢ်ဝဲဒၣ်ဒံး ဒီးမၤသံဝဲဒၣ်သၢဂၤလံ. ဒီးဘီၣ်ထွဲထီၣ်အခံလၢ Zionist နီၤ, တၢ်လၢယတဲထီဘိန့ၣ် Zionist regime ဧါ, အဝဲဒၣ် ပှၤသ့ၣ်တဖၣ်အံၤန့ၣ် တမ့ၢ်ထဲအလဲၤကဲဝဲဒၣ် sorry အဝဲဒၣ်တမ့ၢ်ဝဲဒၣ်ထဲအလဲၤကဲဝဲဒၣ်တၢ်မဲာ်ချံယိယိဘၣ်, ဟံးဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤ ပမ့ၢ်တဲလၢတၢ်မဲာ်ချံဘျီဒီး တၢ်အမူအဒါဒီး ကအိၣ်ဝဲတဂၤတမံၤတဂၤတမံၤမ့ၢ်နီၤ, တၢ်ကဟ့ၣ်လီၤလီၤဆီဆီ, ဒီးလၢအဝဲအကျါ spy န့ၣ်နီၤ, အဝဲအ network ဘျးစဲလီၤအသးဒီး တၢ်ဟူးတၢ်ဂဲၤလၢကမၤဟးဂီၤစ့ၢ်ကီးဝဲဒၣ် Iran regime မ့ၢ်နီၤ, မ့မ့ၢ်လၢအဝဲဒၣ် Zionist regime န့ၣ် ဒ်သိးလၢ Iran န့ၣ် ထံၣ်ဝဲဒၣ်လၢ အံၣ်စရ့လးန့ၣ် တမ့ၢ်ဝဲဒၣ်ပှၤတဖု ပှၤတကလုာ်ကီၢ်တဘ့ၣ်လၢကအိၣ်လၢဟီၣ်ခိၣ်ချၢဘၣ်, ဒီးဒ်သိးပတဲန့ၣ် ဒီးလၢအဝဲဒၣ် Iran နာ်က့န့ၣ် အံၣ်စရ့လးမ့ၢ်ဂ့ၤ အမဲရကၤမ့ၢ်ဂ့ၤနီၤ အဲၣ်ဒိးဆီတလဲဝဲဒၣ်အ regime လၢခီပညီတၢ်ပၢထံပၢကီၢ်လၢအပၣ်ဃုာ်ဝဲဒၣ်ဒီး Muslim တၢ်သိၣ်တၢ်သီလၢအဃံးဃီၣ်ဒီး လၢပှၤထံဖိကီၢ်ဖိကမျၢၢ်တအိၣ်တၢ်ခွဲးတၢ်ယာ်ဘၣ်န့ၣ်န့ၣ် ကဘၣ်ဆီတလဲသးမ့ၢ်ဧါ. အဃိန့ၣ်ဒီး ပတဲဒ်မးလၢတၢ်မဲာ်ချံသ့ၣ်တဖၣ်န့ၣ် ဟူးဂဲၤဝဲဒၣ်လၢ ဂၤနၢၣ်ဂၤနၢၣ်န့ၣ် လၢကမၤဟးဂီၤဝဲဒၣ် Iran အ regime မ့ၢ်နီၤ တၢ်ပၢတၢ်ပြးကဆီတလဲသးမ့ၢ်ဂ့ၤ ထံရူၢ်ကီၢ်သဲးမ့ၢ်ဂ့ၤ ဒီးကပၣ်ဃုာ်ဝဲဒၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီးပှၤလၢအ ဟ့ၣ်တၢ်ဂ့ၢ်တၢ်ကျိၤလၢတၢ်မၤသံဝဲဒၣ်ခိၣ်နၢ်မ့ၢ်ဂ့ၤ ဒီးပၣ်ဃုာ်ဝဲဒၣ်ဒီးအံၣ်စရ့လးမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ဘၣ်ဃးဒီး Iran အ nuclear မ့ၢ်ဂ့ၤ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ ခဲလၢာ်ခဲဆ့န့ၣ် အိၣ်ဝဲဒၣ်အဂၤပှဲၤန့ၣ်လီၤ. ဒီးအဝဲဒၣ်ဒ်သိးပတဲန့ၣ် အံၣ်စရ့လးတဲဝဲဒၣ်မ့ၢ် အိၣ်ကစီဒီ ပအိၣ်ဝဲဒၣ်ဒီးပတၢ်မဲာ်ချံလၢပျဲလီၤန့ၣ်လီၤ. အံၣ်စရ့လးတၢ်မဲာ်ချံအိၣ်လၢဟီၣ်ခိၣ်ချၢဒီဖျၢၣ်လီၤနီၤ ဒုၣ်ဒါအိၣ်တၢ်လီၢ်န့ၣ် အဝဲဒၣ် Mossad တၢ်မဲာ်ချံတဖျဲးမး အန့ၣ်တခါနီၤ ဒီးပကကွၢ်မ့ၢ် ကလူၤဝဲ တလူၤဝဲ ကမၤဝဲကဲလီၤဒီး ပတသ့ၣ်ညါဘၣ်မ့ၢ်နီၤ. အခါ ဘၣ်ဒ်န့ၣ် ယကလဲၤဝဲဒၣ်ဆူမဲာ်ညါတခါနီၤ ပကလဲၤဝဲ ယသး follow အဝဲဒၣ်လၢ ကဲ ခဲခဲအံၤန့ၣ် အဝဲတၢ်ပတုာ်တၢ်ခးလၢ Iran ဒီး အံၣ်စရ့လးန့ၣ် ဝံၤမ့ၢ်ဧါ ဝံၤတမ့ၢ်ဘၣ် ခီပညီ အဖၢမုၢ်ခဲခဲအံၤမ့ၢ်နီၤ hold ထံၣ်ဃာ်အသးဒီးအဝဲအၢၣ်လီၤလီၤသးလၢကပတုာ်ဝဲဒၣ်ဖီခိၣ်န့ၣ် တၢ်ကွၢ်ကဒါက့ၤဝဲဒၣ်တၢ်ဒုး12 သီန့ၣ် လၢ Iran တခီပၤန့ၣ် ပှၤသံနီၤ ပှၤသံဃုာ်ဒီးအခိၣ်အနၢ်ဒီးအကမျၢၢ်ဖိန့ၣ် 610 ဂၤ ခီပညီတစှၤန့ၢ်ဝဲဒၣ်610 ဂၤဘၣ် ခဲခဲအံၤနီၤ လၢတၢ်သမံသမိးအဖၢမုၢ်န့ၣ် မၤန့ၢ်ဝဲဒၣ်စရီတထဲန့ၣ် ဒီးပှၤလၢအဘၣ်ဒိဘၣ်ထံးန့ၣ် 4000 ဘျဲၣ်န့ၣ်လီၤ. တဲဝဲဒၣ်ကဲန့ၣ် 4000 ဘျဲၣ် 4000 ဘျဲၣ်စံးလၢပတသ့ၣ်ညါမ့ၢ်မ့ၢ်နီၤ ဒီးမ့မ့ၢ်လၢအံၣ်စရ့လးတခီပၤန့ၣ် တၢ်ဒုး12 သီလၢ Iran ဒီးအီၤန့ၣ် ထဲအံၣ်စရ့လးတခီပၤန့ၣ် သံဝဲဒၣ်28 ဂၤ ဒီးဘၣ်ဒိဘၣ်ထံးအိၣ်စ့ၢ်ကီးဝဲဒၣ် 1000 ဒီးဟးဂီၤ ဟံၣ်ဃီလၢအံၣ်စရ့လးတခီပၤတၢ်သူၣ်ထီၣ်န့ၣ် ဟးဂီၤဝဲဒၣ်အဖျၢၣ်လၢကယၤန့ၣ်လီၤ တၢးနီၤ တၢးသ့ၣ်တဖၣ်န့ၣ် လီၤပှီၤအဖျၢၣ်လၢကယၤအဃိန့ၣ် တၢးဖျၢၣ်ဖျၢၣ်ဖျၢၣ်လၢကယၤန့ၣ် နထံၣ်သမူက့ၤဝဲနီၤ တမ့ၢ်တၢ်လၢ တစဲးတမှဲၤဘၣ်ဒီး တမ့ၢ်စ့ၢ်ကီးဝဲဒၣ်လၢဝ့ၢ်အဃၢၤဘၣ် တၢ်န့ၣ်ဘၣ်လၢဝ့ၢ်ခိၣ်ဆံးဆံး ဝ့ၢ်ပူၤဆံးဆံးလၢ Tel Aviv ပတဲဝဲဒၣ် အဝဲဒၣ်ကဘီယူၤပျီဘျီဒုဒီး ထံကဘီသန့ Jerusalem တၢ်သ့ၣ်တဖၣ်န့ၣ်ဒၣ် ဝ့ၢ်ဒိၣ်ဝ့ၢ်ထီလၢလဲၣ်လီၤမ့ၢ်နီၤ အါတက့ၢ်အဝဲဘၣ်တၢ်လီၢ်ဖဲဖဲန့ၣ်ဒီးဟးဂီၤ မ့မ့ၢ်လၢ ခဲခဲအံၤဒ်န့ၣ် အကဲဝဲဒၣ်အမဲရကၤန့ၣ် တဲဝဲဒၣ် အက့ၤအိးထီၣ်က့ၤဝဲဒၣ် အပဒိၣ်အရူတ့ၢ် ambassador သ့ၣ်တဖၣ်န့ၣ်လၢ အံၣ်စရ့လးကီၢ်လံန့ၣ်လီၤ. ဒီးကဘီယူၤန့ၣ် ကစးထီၣ်ယူၤတၢ်ဘၣ်လီၢ်ဘၣ်စးဒ်သိးလၢအပူၤကွံာ်န့ၣ်လီၤ. ဒီးဒ်သိးပတဲန့ၣ်ဒီး ဘၣ်အိးထီၣ်တၢ်ဟီၣ်ကျဲသ့ၣ်ပူၤသ့ၣ်မနုၤသ့ၣ်မ့ၢ်နီၤ ဒီးလၢတၢ်ဟးဂူာ်ဟးဂီၤဒီးကဘၣ်စးထီၣ်ဘှီဝဲဒၣ်ဒီးကလဲၤဝဲဒၣ်န့ၣ်လီၤ. ဒီးတမ့ၢ်ထဲ အဝဲဒၣ်တၢ်ဒုးဝံၤလၢ Iran ဝံၤဒီး ACC တမ့ၢ်ဘၣ်နီၤ စးထီၣ်ကဒါက့ၤဝဲဒၣ်တၢ်ဒုးဆူၣ်ထီၣ်ကဒီးဝဲဒၣ်လၢ အဝဲဒၣ် Gaza အပူၤ ဒီးဖဲလၢအဝဲနုာ်လီၤဒုးတၢ်န့ၣ် အပူၤကွံာ်တသီ အံၣ်စရ့လးအသုးလဲၤဒိးဝဲဒၣ် ကါသုးတခါမ့ၢ်နီၤ ပကိးလၢ armored car တခါန့ၣ်မ့ၢ်နီၤ အတမ့ၢ်ကါထဲးဘၣ် အကဲဝဲဒၣ်ကါသုးန့ၣ်ညါ အခိၣ်န့ၣ် တခိၣ်န့ၣ်ဒိးဝဲဒၣ်နွံဂၤမ့ၢ် ဒိးဝဲဒၣ်ဖဲအံၤ နွံဂၤ ဒီးအသံဝဲဒၣ် အသံန့ၣ် တဲဝဲဒၣ်ဒ်အံၤလၢအကဲဝဲဒၣ် အကါန့ၣ် explosive လၢ southern Gaza လၢ north south ဘူးဝဲဒၣ်လၢကလံၤထံး Gaza မ့မ့ၢ်တဲလၢကလံၤထံး Gaza န့ၣ် အိၣ်ဝဲဒၣ်လၢခီၣ်ဆၢဘူးဝဲဒၣ်လၢ Egypt လၢနခီဘၣ်မ့ၢ်နီၤ မ့ၢ်လၢတၢ်ဒုးဝဲဒၣ်လၢ Gaza ဒီတဘ့ၣ်လီၤ. ဘၣ်ဆၣ်နာ်က့ ယဆိကမိၣ်သးလၢပှၤသၢဂၤ ပှၤနွံဂၤအံၤန့ၣ် အဝဲဒၣ်ပကတဲလဲၣ် ပှၤနွံဂၤဟီဒ်န့ၣ် အကလဲၤမၤတၢ်ဒုးလၢ Gaza ကလံၤထံးလၢနခီပၤန့ၣ်မ့ၢ်နီၤ ဒီးအဒိးဝဲဒၣ်ကါတခါန့ၣ်ဒီး အဝဲ အပိၢ်ထီၣ် အပိၢ်ထီၣ်စံးတၢ်ခီဒ်န့ၣ် မ့ၢ်အပိၢ်လၢပှၤခးဧါ မ့ၢ်အပိၢ်လၢယွၤဘၣ်မ့ၣ်ပိၢ်ဧါ မ့ၢ်အပိၢ်လၢအကစၢ်ခးဘၣ်လီၤက့ၤသးဟီန့ၣ် ခဲခဲဟီဒ်န့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ်နီၤ IDF သုးခိၣ်တဲဝဲဒၣ်လၢ အိၣ်ဝဲဒၣ်လၢတၢ်သမံသမိးအဖီခိၣ်န့ၣ်လီၤ. ဒီးတဲဝဲဒၣ်ကဲအံၤဒီး တၢ်လၢအံၣ်စရ့လးအသုးန့ၣ်မ့ၢ်နီၤ IDF န့ၣ် အဒုးတၢ်ဖဲလဲၣ်ဒုးတၢ်န့ၣ် အတသံကြီကြီဘၣ် အသံဘၣ်ဒိအိၣ် သနာ်က့လၢအကသံတဘျီဃီဒီဒူၣ်ဒ်သိးလၢနွံဂၤယဲန့ၣ် အတမၤသးကြီကြီဘၣ်ဒီး မ့ၢ်မၤသးကဲဒီးထံဖိကီၢ်ဖိကမျၢၢ်လၢအံၣ်စရ့လးန့ၣ် ကိးပသူလီၤ ကိးပသူလီၤ ခီပညီ သုမၤကဲလီၤ သုလဲၤဒုးတၢ်မနုၤမတၤ ဘျီဒုဒီး တၢ်သံကွၢ်သံဒိးအိၣ်ထီၣ်လၢကမျၢၢ်ပူၤမ့ၢ်နီၤ, ဒီးဖဲဖဲန့ၣ် IDF သုးခိၣ်တဲဝဲဒၣ်လၢ ဘၣ်တၢ်သမံသမိးအီၤဒီးခဲခဲအံၤဒ် ဒီးအကဲဝဲဒၣ်တၢ်လၢ ပကတဲလဲၣ် complicate နီၤ, လၢ ပကတဲအီၤခဲခဲ ပတဲတဘၣ်ဘၣ် ဘၣ်မနုၤဃိလၢတၢ်ကါန့ၣ် အတၢ်ပိၢ်ထီၣ် ကါပိၢ်ထီၣ်ဒ်န့ၣ် မ့ၢ်လၢကါကစၢ်ပိၢ်ထီၣ်ဧါ မ့မ့ၢ်လၢဒုၣ်ဒါခးဒ်န့ၣ် အဝဲတ confirm လီၤတံၢ်ဒံးဘၣ်, မ့မ့ၢ်လၢအယီၢ်ဘၣ်မ့ၣ်ပိၢ်ဧါဒီးတ confirm စ့ၢ်ကီးဘၣ်, မ့ၣ်ပိၢ်ဒုတမ့ၢ်ဘၣ် ဘၣ်မနုၤဃိလဲၣ် တၢ်ဒုးလၢအဝဲသ့ၣ်ဒုးတၢ်န့ၣ်တဆဲး အဝဲဒၣ် အဝဲသ့ၣ်တဆဲးတၢ်ဒုးဘၣ်မ့ၢ်နီၤ, တဆဲးဝဲဒၣ်မ့ၣ်ပိၢ်ဘၣ် အါတက့ၢ်အီၤဒီး ခးတၢ်လၢကဘီယူၤတၢၤလီၤမ့ၣ်ပိၢ်လၢတၢ်ဖီခိၣ်ကကန့ၣ်လီၤ, ဒီးအဝဲ မနုၤမတၤလီၤမ့ၢ်နီၤ ခးလီၤသးလၢကျိသ့ၣ်တဖၣ်န့ၣ်လီၤ, မ့မ့ၢ်လၢမ့ၣ်ပိၢ်လၢတၢ်ဆဲးလီၤလၢလဲမါန့ၣ်တအိၣ်ဘၣ်, ဒီးဖဲဖဲအံၤဒုး ပတဲဒ်မးလၢမ့ၢ်တၢ်သးအုးဖးဒိၣ်ညါ လၢအံၣ်စရ့လးန့ၣ် အဝဲတလူၢ်ဝဲဒၣ်အသုးဒီဒူၣ်ဒီထၢအါအါအါက့ကြီကြီဘၣ်မ့ၢ်နီၤ, သနာ်က့ဒီးတဲဝဲဒၣ်လၢကဘၣ်သမံသမိးလီၤတံၢ်လံ, မ့မ့ၢ်လၢဒုၣ်ဒါမၤသပှၢ်ကတၢၢ်ဒီး အဝဲဒၣ် ဒုၣ်ဒါဒုး ကဘၣ်အဝဲဒၣ်လီၤဝဲဒၣ်အပှ့ၤလီၤ, ဘၣ်မနုၤလဲၣ် တၢ်ဒုးလၢ Iran ဝံၤခဲခဲအံၤန့ၣ် အံၣ်စရ့လးန့ၣ် ဃၣ်ဒါခိၣ်လၢ Gaza တဲဝဲဒၣ် ပှၤကစးထီၣ်ဒီးဟီဝဲဒၣ်ဒီး ပှၤစးထီၣ်ကဒီးဝဲဒၣ်ဖဲမဟါကဒုး အတၢ်စၢ်တကဲးနီၤ ဘၣ်မနုၤလဲၣ် busy ဝဲဒၣ်ဒီး လၢတၢ်ဒုးလၢ Iran မ့ၢ်နီၤ ခဲခဲအံၤ ဘၣ်မၤစၢ်ထီၣ်ကဒီးဝဲဒၣ်လၢ Gaza ပူၤ ကဘၣ်လူၤသ့လူၤမၤသံကဒီးဝဲဒၣ် Hamas ခိၣ်နၢ်သ့ၣ်တဖၣ်န့ၣ်လီၤ တဲဝဲဒၣ်န့ၣ် ဒီးစးထီၣ်ကဒါက့ၤဝဲဒၣ်လံန့ၣ်လီၤ, စးထီၣ်ကဒါက့ၤဝဲဒၣ် စးထီၣ်ကဒါက့ၤဝဲဒၣ်အံၤန့ၣ် တဘိတကိးသ့ၣ် ပကတဲလဲၣ် ဘၣ်ဃးလၢ ceasefire နီၤ, ceasefire လဲၤတုၤလံဖဲလီၤ ဘှ့ၣ်လံခဲခဲ နၢ်ဟူတၢ်နီတမံၤဘၣ်, Qatar မ့ၢ် Jordan မ့ၢ် အမဲရကၤနီၤ ပှၤလၢ ကျဲးညီနုၢ်တၢ်သ့ၣ်တဖၣ်န့ၣ်န့ၣ် ခဲခဲအံၤန့ၣ် တနၢ်ဟူနၢ်ပှ့ၤလၢၤဘၣ်, ဘၣ်ဃးလၢ ceasefire လၢၤဘၣ် ဒီးပှၤပိၢ်စၢ်လၢခဲခဲန့ၣ် ပှၤကျဲၤန့ၢ်အဝဲသ့ၣ်တၢ်တအိၣ်လၢၤဘၣ်, ဒီးမ့ၢ်တယံာ်ဘၣ်ဒီးကစးထီၣ်ကဒါဒီး ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ, အအံၤတခါလၢပတဲဘၣ်န့ၣ်လိာ်သး လၢအဝဲတၢ်သးအုးကစီၣ်လၢအံၣ်စရ့လးသုးသံဝဲဒၣ်နွံဂၤ အဂ့ၢ်န့ၣ်လီၤ. ဒီးမ့မ့ၢ်လၢ Gaza အပူၤန့ၣ် တမူတကိးသ့ၣ်တဲဝဲဒၣ် တၢ်ဒုးန့ၣ် အဝဲ ပတဲန့ၣ်မးလၢတခီမ့ၢ်လၢတၢ်ဒုးစးထီၣ်သးလၢ Gaza အပူၤဒီးတုၤလၢခဲခဲန့ၣ် လၢ Gaza အပူၤန့ၣ် ကမျၢၢ်ဖိသံဝဲဒၣ် 56,777 ဂၤ plus နီၤ ဘူၣ်ပှဲၤညါလၢ ဃုကလးဒံးမ့ၢ်နီၤ 56,000 စ့ၢ်ဒီး အဝဲ မ့မ့ၢ်လၢ sorry မ့မ့ၢ်လၢအဘၣ်ဒိဟီဒ်န့ၣ်နီၤ အိၣ်ဝဲဒၣ်တကလီၢ်သၢကလးသၢကထိဘျဲၣ်စ့ၢ်ကီးန့ၣ်လီၤ. တဲဝဲဒၣ်ကဲန့ၣ် ဒီးမ့ၢ်ကသံအါထီၣ်ဆူမဲာ်ညါဆံးအါလဲၣ် ပတသ့ၣ်ညါ နာ်က့ဖဲမဟါတနံၤန့ၣ် တဲဝဲဒၣ် အံၣ်စရ့လးခးတၢ်န့ၣ် သံတဘျုးဂၤညါ အဝဲသ့ၣ်ခူၣ်ထီၣ်ဝးထီၣ်က့ၤသးလၢဟီၣ်ခိၣ်လာ်န့ၣ်နီၤ တၢ်ပီးတၢ်လီတအိၣ်ဘၣ် အိၣ်လၢတၢ်လီၤပှီၤတၢ်လီၤဃီကျါန့ၣ် တွံၢ်လိာ်မူၤလိာ်သးကဲန့ၣ်လီၤ. သုမ့ၢ်လဲၤထံၣ်လၢတၢ်ဂီၤမူမ့ၢ်နီၤ တၢ်မ့ၢ်သးယတဟဲကၠီၤတၢ်ဂီၤမူဘၣ် ဒီး အန့ၣ်တခါဒီး ပတဲလဲၤတဲက့ၤခဲခဲအံၤ အဝဲ ယက့ၤကဒါဝဲဒၣ်လၢ Iran တစဲးဖိမ့ၢ်နီၤ ခီဖျိသးလၢယကွၢ်လီၤဘၣ်လံာ်ဝဲဒီး ယနီၣ်ထီၣ်ယသး Iran န့ၣ် တဲဝဲဒၣ်တၢ်ဒုး12 သီလၢအံၣ်စရ့လးဒီး Iran န့ၣ် ဒ်သိးပတဲန့ၣ် Iran န့ၣ် တဲဝဲဒၣ်ခးဝဲဒၣ်မျိာ်ဆူ အံၣ်စရ့လးအကီၢ်နီၤ ထဲဒၣ် missile န့ၣ် တစှၤန့ၢ်ဝဲဒၣ်အဖျၢၣ်500 ဘၣ် ဒီးမ့မ့ၢ် drone န့ၣ် တစှၤန့ၢ်ဝဲဒၣ်အဘ့ၣ်1000 ဘၣ်န့ၣ်လီၤ. တဲဝဲဒၣ်ကဲန့ၣ်မ့ၢ်နီၤ အဃိန့ၣ် ဖးအါညါ ထုးထီၣ်ကွၢ်ဝဲဒၣ်ဒီးခးကွၢ်ဝဲဒၣ်အစုဝဲသ့ၣ်တဖၣ်န့ၣ် အတၢ်ဖးအါညါဒီးကလၢာ်ဝဲဒၣ်က့ၤဒီဒူၣ်ဒီထၢစ့ၢ်ကီးန့ၣ်လီၤနီၤ. ဒီးပမ့ၢ်တဲဒ် Iran ဒ်ဘၣ်နးဒိၣ်န့ၢ်အံၣ်စရ့လးဒီး အံၣ်စရ့လးနာ်က့ဒီးဘၣ်ဖးနးက့ၤ သနာ်က့ဒီး အံၣ်စရ့လးဒီးညီနုၢ်တဘၣ်နးကြီကြီဘၣ်မ့ၢ် နာ်က့တၢ်တဝီညါအံၤ မ့ၢ်က့ၤကွၢ်က့ၤလၢတၢ်ဒုးလၢအဝဲတၢ်ဒုးဃုသီမ့ၢ်ဂ့ၤ တၢ်ဒုးလၢအဝဲဒၣ် Arab Spring နီၤ Arab တၢ်ဒုးမ့ၢ်ဂ့ၤန့ၣ် အံၣ်စရ့လးအတဘၣ်ဒိဘၣ်ထံး ပှဲၤပှဲၤအံၤဘၣ်မ့ၢ်နီၤ တၢ်တဝီညါအံၤလၢအဒုးတၢ်ဒီး Iran 12 သီအံၤ ဘၣ်ဖးနးညါ ဒီးပတုၤလၢအတၢးန့ၣ် လီၤပှီၤညါလၢအဖျၢၣ်လၢကယၤ ဒီးသံဝဲဒၣ်28 ဂၤကမျၢၢ်ဖိနီၤ ဘၣ်ဒိစ့ၢ်ကီးလၢကယၤကယၤ အဝဲအံၤန့ၣ် မ့ၢ်တၢ်လၢအဖးအါကတၢၢ်တဘျီညါမ့ၢ်နီၤ အဝဲအံၤတစဲးတမှဲၤလၢပတဲလီၤသး ယဆိကမိၣ်သးယသးကတဲဝဲဒၣ် NATO ယကွၢ် NATO တၢ်ဂ့ၢ်န့ၣ် အလီၤတိၢ်လီၤဆီတအိၣ်ဘၣ် အအိၣ်ဒၣ်လၢအယဲၢ်မျးကယၤခါန့ၣ် ခဲခဲအံၤ NATO အယဲၢ်မျးကယၤန့ၣ် အဝဲသ့ၣ်အၢၣ်လီၤတူၢ်လိာ်ဝဲဒၣ်လံမ့ၢ်နီၤ အစဲးခံကတၢၢ်2035 န့ၣ် ပှၤကိးဂၤဒဲးန့ၣ် ကဘၣ်မၤပှဲၤဝဲဒၣ် NATO အ guideline တၢ်ဘၣ်မၤထွဲဝဲဒၣ်5% ခါန့ၣ်န့ၣ်လီၤ. ဒီးလၢတၢ်အိၣ်ဖှိၣ်ပူၤန့ၣ် တၢ်အိၣ်ဖှိၣ်တဲတစဲးတမှဲၤ ဆိကမိၣ်မး ပကဟဲကွၢ် ပကတဲလိာ်သးမ့ၢ်နီၤ ဘၣ်ဃးဝဲဒၣ်တၢ်ဟူးတၢ်ဂဲၤလၢ Russia ဒီး Ukraine တဟါညါဒီး ပကတဲဘၣ်စဲးပှဲၤပှဲၤအံၤနီၤ ပိာ်ထွဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ Gaza ဒီး အံၣ်စရ့လးဒီး Iran န့ၣ်လီၤ. ပကထံၣ်လိာ်သးလၢ tomorrow ဟါလၢဂ့ၤ နၤလၢဂ့ၤ အိၣ်ဆူၣ်အိၣ်ချ့တၢ်ဘျုး.